ကဲ okay နီၤ သမူသကိးသ့ၣ် အဝဲထံၣ်လိာ်သးတနံၤညါအံၤ ဒီးယၤလၢ Karen Knowledge Talk Channel နီၤ အဝဲတနံၤညါအံၤ ပကဟဲတဲလိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးလၢ Russia Ukraine တၢ်ဒုးမ့ၢ်နီၤ. ပတဟဲန့ၢ်တဲလိာ်သးမ့ၢ်မ့ၢ်နီၢ်နီၢ်ဘၣ် တဘျုးသီလံနီၤ ပမၤမၤလၢ Iran ဒီး အံၣ်စရ့လး အတၢ်ကစီၣ်သ့ၣ်တဖၣ်န့ၣ် အဖီခိၣ်န့ၣ်ဒီး ယကတဲတၢ်ကစီၣ်စှၤထံၣ်နီၤ တဲအါဘၣ်တဲစှၤထံၣ်လီၤ. အဝဲ ကဲ ခဲခဲအံၤန့ၣ်နီၤ သမူသကိးသ့ၣ်နီၤ အဝဲဘူးထီၣ်ဝဲဒၣ်လၢတၢ်ကိၢ်ခါလံ အဝဲ Russia ကတဲာ်ကတီၤသး လၢကဒုးဖးဒိၣ်ဝဲဒၣ် Ukraine ဒ်သိး ပတဲန့ၢ်လိာ်သး ညီနုၢ်အသိးမ့ၢ်နီၤ. ဒီးကတဲာ်ကတီၤသးလၢ ကျဲဒ်လဲၣ်န့ၣ် တၢ်လီၢ်လၢ အဝဲက့ၤထီၣ်န့ၢ်က့ၤဝဲဒၣ်တၢ်လီၢ်လၢပကိးဝဲဒၣ် Kursk area န့ၣ် North Korea အကီၢ်ခိၣ်မ့ၢ်နီၤ North Korea အကီၢ်ခိၣ်လၢ အမ့ၢ်ဝဲဒၣ် Kim Jong Un န့ၣ် ကတဲာ်ကတီၤန့ၢ်ဝဲဒၣ်အသုးယဲၢ်ကထိဂၤ လၢကဟဲဘှီစၢၤဝဲဒၣ်အတၢ်လီၤပှီၢ်လီၤဃီၤသ့ၣ်တဖၣ်လၢ ညါ Ukraine ထီၣ်န့ၢ်ဝဲဒၣ်တၢ်လီၢ်လၢ Kursk area န့ၣ် အန့ၣ်ခါန့ၣ်လီၤဆီဆီနီၤ. ဒီးဖဲအပူၤကွံာ်တလါန့ၣ် Sergei Shoigu နီၤ defense အခိၣ်တဂၤလၢအလဲၤအိၣ်သကိးဝဲဒၣ် Netanyahu, no no, Netanyahu မ့ၢ်ဘၣ်တၢ်ကမၣ် ထးခိၣ်ကမၣ်လဲၤကၠီၣ်ဒီး အံၣ်စရ့လးတဘျီဘျီဒီး အဝဲ North Korea တဘျီဘျီ အဝဲယဲ Kim Jong Un အဝဲလဲၤအိၣ်သကိးဝဲဒၣ် Kim Jong Un နဘၣ်သ့ၣ်ညါလၢ Russia န့ၣ် အမ့ၢ်လဲၤလီၤဝဲဒၣ်တဘျီဘျီန့ၣ် အဝဲဟဲက့ၤန့ၣ် တၢ်ပိာ်အခံလီၤ. လၢပှၤလဲၤလၢအအိၣ်အီၤဒီး တၢ်တပိာ်ကြီအခံဘၣ်. လၢအပူၤကွံာ်န့ၣ် အဝဲလဲၤထံၣ်လိာ်သးဒီး Iran ဘျီဒီး ဟဲက့ၤလီၤဒ်န့ၣ် ပှၤဆှၢလီၤန့ၢ် drone ခဲကဲအီၤဒီး Iran ဒီးအစံးတပျံၤတဒိၣ်ဘၣ် ဒီးအဝဲဘၣ်လဲၤကွၢ်ထီၣ်ကဒီးဝဲဒၣ် Kim Jong Un အမဲာ် လဲၤဟဲက့ၤန့ၣ် ဟဲက့ၤကၠီၣ်ဒီးတၢ်မနုၤလဲၣ်. ဆူမဲာ်ညါတလါခံလါ July August ဖဲန့ၣ်န့ၣ် ပကတဲလဲၣ် လၢအဝဲသ့ၣ်အိၣ်တၢ်လီၢ်လၢ Russia Ukraine န့ၣ် ကဲဝဲဒၣ် summer time မ့ၢ်နီၤ. ကဲဝဲဒၣ် summer time အဃိန့ၣ် Russia ကဒုးတၢ်ဖးဒိၣ်အဃိန့ၣ် တဲဝဲဒၣ်လၢ ကမၢဝဲဒၣ် ကမၢတမ့ၢ်ဘၣ် လဲၤဃ့ဝဲဒၣ် North Korea လၢကဟ့ၣ်အါထီၣ်သုးမ့ၢ်နီၤ. တဲဝဲဒၣ် at least န့ၣ် တကလးတကထိနီၤ. တဝီညါအံၤအသီတဝီန့ၣ် at least န့ၣ် တကလးတကထိလၢအဝဲ North Korea ကီၢ်ခိၣ် Kim Jong Un ကဆှၢန့ၢ်ဝဲဒၣ် Russia အသုးဒ်သိးလၢ Russia ကမၤဖးဒိၣ်ဝဲဒၣ်တၢ်ဒုးလၢ summer time န့ၣ်လီၤ. ဒီးပမ့ၢ်ကွၢ်ခဲခဲအံၤဒုး ဒုးဒုးဒုးဖးနးလံ ဒုးဖးဆူၣ်လံနီၤ နာ်က့ ကမၤဆူၣ်ဝဲဒၣ်န့ၢ်အလီၢ်ဒံး ဘၣ်မနုၤလဲၣ် ခဲခဲအံၤန့ၣ် တၢ်ဒုးလၢတၢ်ပျီပူၤန့ၣ် တၢ်မဲာ်ညါလၢ front line န့ၣ် အဝဲ အါတက့ၢ်လၢ Russia န့ၣ် အထီၣ်န့ၢ်တၢ်လီၢ်လီၤ. Ukraine န့ၣ် အိၣ်ဒၣ်လၢပတဲဝဲ defense ဒီသဒၢသး ဒီသဒၢသးလီၤနီၤ. တမ့ၢ်လၢနၤထီၣ်ထီၣ်ယၤထီၣ်ထီၣ်ခးတမ့ၢ်ဘၣ်ခဲခဲနီၤ. Ukraine န့ၣ် အိၣ်ပှၤဟဲခးအီၤ ဒီးအဝဲသ့ၣ်န့ၣ် အိၣ်ဘၣ်ဒီသဒၢသးလီၤ ပှၤဟဲခးအီၤဒီးအိၣ်ဘၣ်ဒီသဒၢအသးလီၤမ့ၢ်နီၤ. သနာ်က့ဒီးလၢ NATO တၢ်အိၣ်ဖှိၣ်မဟါကန့ၣ် ပှၤတဲသကိးဝဲဒၣ် လၢဂ့ၢ်အကျိၤလၢပှၤကမၤစၢၤအီၤအဂ့ၤတၢၢ် ဒီးဒ်သိးပတဲ အမဲရကၤကီၢ်ခိၣ် Donald Trump နာ်က့ တဲဝဲဒၣ်လၢကက့ၤတဲသကိးဝဲဒၣ်ဒီးကရဲၣ်ကျဲၤဝဲဒၣ်ဂ့ၤတၢၢ် လၢက support ဝဲဒၣ် Ukraine တၢ်စုတၢ်ကဝဲၤအသီတဝီအဂီၢ်န့ၣ်လီၤ. ဒီးအန့ၣ်တခါ ဒီးအဝဲလၢတၢ်ဟဲမၤစၢၤဝဲဒၣ် Russia အသီတဝီအံၤဒီး ကမ့ၢ်ဝဲဒၣ်တၢ်ဂံၢ်တၢ်ဘါလၢ Russia ကစဲးမၤဝဲဒၣ်ဒီးတၢ်ဒုးန့ၣ်လီၤ. ဒီးလၢတဟဲဒံးဘၣ်မးန့ၣ် ထီၣ်န့ၢ်ဝဲဒၣ် ကိးမုၢ်နံၤဒဲးန့ၣ် ပတဲဝဲဒၣ် every dead body everywhere လၢ Ukraine အကီၢ်နီၤ ကိးဝဲဒၣ်ဒီးအမံၤအသၣ်တၢ်လီၢ်သ့ၣ်တဖၣ် သဝီသ့ၣ်တဖၣ်န့ၣ်မ့ၢ်နီၤ ပတကိးလၢၤဘၣ်. ပကိးနာ်က့ ပတမ့ၢ်လၢပသ့ၣ်ညါဘၣ်. အဝဲဒၣ်တၢ်လီၢ်လၢအခးလီၤဝဲဒၣ်န့ၣ် တတီၤဒီးတတီၤန့ၣ်နီၤ ပှၤသံ10ဘျဲၣ် 20ဘျဲၣ် ကမျၢၢ်ဖိနီၤ တၢ်အခးကမျၢၢ်ဟံၣ်ဒီး တမ့ၢ်အခးတၢ်ဒုးပျီမ့ၢ်ဘၣ် ခးဒၣ်လၢဝ့ၢ်ပူၤနၤဒွးဘၣ်လၢပှၤသံဒီးအိၣ်ပှၤကမျၢၢ်ဖိန့ၣ် အဃိသတးန့ၣ်ဒီး Ukraine ဒုဒီးအတၢ်နာ် ပမ့ၢ်တဲလၢအတၢ်နာ်ခဲခဲအံၤ ဒီးအတၢ်နာ်လၢအကျါန့ၣ်နီၤ ခဲခဲအံၤန့ၣ် အသုးပိာ်ခွါနာ်က့န့ၣ် ဒ်သိးပတဲန့ၣ်နီၤ အဝဲသ့ၣ်ဆီတလဲဝဲဒၣ်တၢ်သိၣ်တၢ်သီလၢကထၢအါထီၣ်ဝဲဒၣ်သုးဒီးကမၤစှၤလီၤဝဲဒၣ်နံၣ်နီၤ ဒီးပှၤလၢအပှၢ်သ့ၣ်တဖၣ်နာ်က့န့ၣ် အဝဲဒၣ် ခီပညီအပူၤကွံာ်နီၤ ပာ်ဝဲဒၣ်55နံၣ်နာ်က့တခဲန့ၣ် ဘၣ်မၤအါထီၣ်ဝဲဒၣ် ဘၣ်မနုၤလၢအလိၣ်ဘၣ်ဝဲဒၣ်သုးမ့ၢ်နီၤ ဒီးအဝဲဒီးတမ့ၢ်လၢပှၤဟဲဒုးစၢၤအီၤတၢ်အိၣ်နီတဂၤဘၣ်. အကျါန့ၣ် ဖဲအံၤယကတဲဝဲဒၣ် ကဒုးနဲၣ်တၢ်ဂ့ၢ်တခါ နကထံၣ်ဝဲဒၣ်တၢ်ဂီၤတဘ့ၣ်အံၤနီၤ ခဲခဲအံၤန့ၣ်နီၤ အဝဲသ့ၣ်အိးထီၣ်ဝဲဒၣ် campaign အိးထီၣ်ဝဲဒၣ်အ website တခါလၢ ပှၤပိာ်မုၣ်လၢအသူၣ်အိၣ်သးအိၣ် လၢမ့ၢ်အဲၣ်ဒိးလဲၤပၣ်ဃုာ်ပၣ်ဂီၢ်ဝဲဒၣ်လၢတၢ်ဒုးပျီမ့ၢ်နီၤ ဘၣ်မနုၤအဃိလဲၣ် ခဲခဲန့ၣ် they are facing the manpower shortage မ့ၢ်နီၤ စံးတၢ်န့ၣ်ဒီးမ့ၢ် တၢ်သံသုးန့ၣ်က့ ခးလိာ်သးသံကိးမုၢ်နံၤဒီးအလီၤစှၤလီၤ. အဃိန့ၣ် ကလိၣ်ဘၣ်ဝဲဒၣ်သုးဃုာ်ဒီးအပိာ်မုၣ်န့ၣ်လီၤနီၤ ကိးဘျီကိးဘျီဒုဒီး သုးန့ၣ်ဟီဒုန့ၣ် အတလိၣ်ပိာ်မုၣ်အီၤန့ၣ် ပှၤတလဲၤဆှၢလၢတၢ်မဲာ်ညါဘၣ်မ့ၢ်နီၤ ကကဲကသံၣ်သရၣ် ကမၤဝဲတၢ်လီၢ်ခံကဒံကဒါလၢတၢ်ဒုးမ့ၢ်ဆူၣ်အလီၢ်ဒီး ပှၤတပျဲစ့ၢ်ကီးဘၣ်မ့ၢ်နီၤ ပိာ်မုၣ်န့ၣ် သနာ်က့လၢခဲခဲဒီး ခီဖျိသးလၢပိာ်ခွါသ့ၣ်တဖၣ်န့ၣ်ဒီး လီၤစှၤထီၣ်လၢဖီခိၣ်န့ၣ်ဒီး အဝဲလိၣ်ဘၣ်အါထီၣ်ဝဲဒၣ် ပိာ်မုၣ်လၢကဘၣ်လဲၤစ့ၢ်ကီးဝဲဒၣ်တၢ်မဲာ်ညါန့ၣ်လီၤ. အဝဲအံၤန့ၣ် တမူတကိးသ့ၣ် ခီဖျိသးလၢ ပ ပနၢ်ပၢၢ်လီၤနီၤ အမ့ၢ်ဝဲဒၣ်တၢ်ဒီသဒၢဝဲဒၣ်တၢ်အဲၣ်ထံအဲၣ်ကီၢ် တၢ်ဒီသဒၢဝဲဒၣ်ထံကီၢ် တၢ်အဲၣ်ပှၤကလုာ်န့ၣ်လီၤ. ဒီးပမ့ၢ်တဲဒုးအဝဲ နီၢ်ကီၢ်ဒီးပှၤပိာ်မုၣ်ဒီးပှၤတအဲၣ်ဒိးလဲၤပျဲလၢတၢ်မဲာ်ညါဘၣ်နီၤ သနာ်က့ဒီး လၢ ထံကီၢ်ကိးဘ့ၣ်ဒဲးန့ၣ်မ့ၢ်က့ၤကွၢ်န့ၣ်မ့ၢ်နီၤ အပတီၢ်မ့ၢ်တုၤလၢဘၣ်သူဝဲဒၣ်ပိာ်မုၣ်သုးဘျီဒ်န့ၣ် ဘၣ်သ့ၣ်ညါလၢပိာ်ခွါနာ်က့အဂံၢ်စၢ်လီၤလံ လီၤစှၤလံ ဒီးလၢပှၤကိးဂၤဒဲးန့ၣ် လၢတၢ်ဒီသဒၢဝဲဒၣ်ထံကီၢ်ဒီးတၢ်အဲၣ်ပှၤကလုာ်န့ၣ် မၤအဂ့ၤကတၢၢ် ဖီခိၣ်န့ၣ်ဒီးဘၣ်ထုးထီၣ်သူဝဲဒၣ်ပိာ်မုၣ်လၢဆူမဲာ်ညါန့ၣ်လီၤ. ဒီးခဲခဲအံၤန့ၣ် လီၤလီၤဆဲးဆဲးန့ၣ် လၢ Ukraine အကီၢ်ပူၤ by 2025 ဖဲအနံၣ်ကတၢၢ်န့ၣ် အဝဲသ့ၣ် အဝဲ Defense Ministry တဲဝဲဒၣ်လၢပိာ်မုၣ်လၢအကဲသုးလၢ Ukraine န့ၣ် အိၣ်ဝဲဒၣ်အဂၤ 7,000 ဒီး 700,000 ဂၤန့ၣ် တနီၤန့ၣ် လဲၤ serve ဝဲဒၣ်လၢအဂံၢ်ဆူၣ်ဘါဆူၣ်တရၢန့ၣ် ဟီဒုဒီး အလဲၤဝဲဒၣ်လၢတၢ်မဲာ်ညါအိၣ်တနီၤလံ. အဃိန့ၣ် မ့ၢ်လဲၤဒီး ဘၣ်သ့ၣ်ညါလၢကသံဒီးကဆါလီၤနီၤ အကဟဲက့ၤဘၣ်န့ၣ်ဒီး အမျးကယၤစှၤလီၤ. အဃိသတးဒီး လၢအတၢ်အိၣ်ပာ်ဝဲဒၣ် 700,000 အကျါအံၤန့ၣ် ခီပညီလဲၤတၢ်မဲာ်ညါတနီၤလံ သံတနီၤလံ ဆါတနီၤလံအဃိန့ၣ် ကဘၣ်မၤပှဲၤက့ၤ မ့ၢ်သ့န့ၣ် ကဘၣ်မၤအါန့ၢ်အလီၢ်ဒံး. အဃိန့ၣ်ဒီး တၢ်တခါဒုတမ့ၢ်လၢအဝဲသ့ၣ်ထၢန့ၢ်ဆူၣ်ဝဲဒၣ်ဘၣ် ဘၣ်ဃးလၢပိာ်မုၣ်သုးသ့ၣ်တဖၣ်န့ၣ်ဒုဒီး အဝဲဃ့ဝဲဒၣ်လၢပှၤလၢမ့ၢ်သူၣ်အိၣ်သးအိၣ်န့ၣ်ဒီး တီၣ်ထီၣ်သ့မ့ၢ်နီၤ မ့ၢ်အဲၣ်ဒိးကဲကဲန့ၣ် ဒီးသူၣ်အိၣ်သးအိၣ်ဂၤဒီးသ့ၣ်ညါဘၣ် ယထံၣ်အါတက့ၢ်စံၣ်လၢပှၤထံဂုၤကီၢ်ဂၤလီၤ. မ့မ့ၢ်လၢပိာ်မုၣ်တရၢန့ၣ် စံၣ်ဒီးဖိနီၤ ဝၤတရၢလဲၤအိၣ်တ့ၢ်လၢလီၢ်ခံလဲၤတၢ်မဲာ်ညါ ဒီးခဲခဲ Ukraine တၢ်ဒုး 3 နံၣ်တဝာ်မ့ၢ်နီၤ 3 နံၣ်တဝာ်လၢအမၤသးခဲအံၤတမူတကိးသ့ၣ် အဝဲအံၤတဘီၣ်ဘၣ်နီၤ တခါ ဒီးယကက့ၤကဒါဝဲဒၣ်လၢတၢ်ဂီၤမူတစဲးဖိ ပကက့ၤကဒါဝဲဒၣ်လၢ North Korea တၢ်ဂ့ၢ်န့ၣ်လီၤ. ကဲ မ့မ့ၢ်လၢ Kim Jong Un အဂီၢ်ဒုဒီး နဘၣ်သ့ၣ်ညါလၢတၢ်ဝဲမ့ၢ်တၢ်လၢအဘၣ်သူၣ်ဘၣ်သးအီၤလီၤ. ဘၣ်မနုၤဃိလဲၣ် တၢ်ခဲလၢာ်န့ၣ် exchange နီၤ တၢ်ခဲလၢာ်အိၣ်ဒီးတၢ်ဆီတလဲ အတမ့ၢ်ဝဲဒၣ်ထဲလၢ North Korea ဟ့ၣ်လီၤသုးတမံၤဘၣ်နီၤ တၢ်လၢ North Korea ဒိးန့ၢ်ဘၣ်က့ၤန့ၣ် မ့ၢ်တၢ်မနုၤလဲၣ်. တဲဝဲဒၣ်ဒ်အံၤ ISW ပာ်ဖျါဝဲဒၣ်လၢ ခဲခဲအံၤန့ၣ် မ့ၢ်ဒ်သိးပတဲန့ၣ်နီၤ ခီဖျိသးလၢအဝဲသ့ၣ်န့ၣ် ကတဲာ်ကတီၤသးလံ ကဆှၢန့ၢ်ဝဲဒၣ် Russia အသုး တကးန့ၢ်ဝဲဒၣ် 11,000 ဘၣ် တဝီညါအံၤန့ၣ် ကမ့ၢ်ဝဲဒၣ် 4 ဝီတဝီ နီၤ လၢအဆှၢဝဲဒၣ်ပူၤကွံာ်ဒီးအတၢ်သံန့ၣ် တကးန့ၢ်ဝဲဒၣ် 6,000 ဘၣ် ဒီးကဆှၢဝဲဒၣ် 10,000 ဘျဲၣ်ဝဲအံၤန့ၣ် Russia ဟ့ၣ်အတၢ်မနုၤလဲၣ်. Russia တဲအီၤလၢတၢ်ကူၣ်ဘၣ်ကူၣ်သ့နီၤ Russia ကဟ့ၣ်လီၤအီၤ technology တၢ်ကူၣ်ဘၣ်ကူၣ်သ့ ဘၣ်မနုၤဃိလဲၣ် အဝဲစ့ၣ်မုာ်စါဝဲဒၣ်လၢကတ့ထီၣ်မျိာ် တၢ်လၢ Kim Jong Un န့ၣ် အဝဲစ့ၣ်မုာ်စါလၢကတ့ထီၣ်မျိာ် ကတ့ထီၣ်ဝဲဒၣ် rocket လၢ အယူၤထီၣ်လၢ တၢ်ဖီခိၣ်ဘျီဒီး rocket ကွၢ်စူၣ်ကွၢ်လဲၤတၢ်ကျါန့ၣ်မ့ၢ်နီၤ spy တရၢန့ၣ်န့ၣ် အတ့ဝဲဒၣ်ဒီးပျဲယူၤထီၣ်လၢညါအတၢ်တဖျၢၣ်န့ၣ်န့ၢ်လံ ဒီးအဲၣ်ဒိးမၤဝဲတဘျုးဖျၢၣ်ညါဒီး ကအဲၣ်ဒိးမၤဂ့ၤထီၣ်ဝဲဒ်အသိးနီၤ တၢ်ဘၣ်မနုၤဃိလဲၣ်လၢအကျိၤအကျဲန့ၣ်ဒီး အအဲၣ်ဒိးကဲစ့ၢ်ကီးဝဲဒၣ် super power country တဘ့ၣ်က့ လၢမုၢ်ထီၣ်န့ၣ်ဒီးဂုာ်ကျဲးစၢးဝဲဒၣ်သပှၢ်ပှၢ် အဖီခိၣ်န့ၣ်ဒီး တဝဲလဲၣ် sorry Russia ဒ်န့ၣ် ဟ့ၣ်နီၤဟ့ၣ်ခီလၢတၢ်ကူၣ်ဘၣ်ကူၣ်သ့ ဒီးအဝဲဘၣ်ဟ့ၣ်နီၤဟ့ၣ်ခီဝဲဒၣ်လၢအဝဲဒၣ်အသုးဖိသံၣ်ဖိ ဒီးတၢ်စုတၢ်ကဝဲၤစ့ၢ်ကီးန့ၣ်လီၤ. တခါ ပကအိၣ်ဃီၤကွၢ်လၢတၢ်ကိၢ်ထီၣ်ကအုးန့ၣ် ပှဲၤကစၢ်ဝဲဒၣ်န့ၣ်လီၤနီၤ. ဒီး Ukraine တၢ်နာ်တမူတကိးသ့ၣ် Ukraine တကဒုးတၢ်ပှဲၤနံၣ်လၢပှဲၤလါလၢပသ့ၣ်ညါလၢၤဘၣ်. ကနၣ်ကနၣ်လၢတၢ်ကစီၣ်န့ၣ် အတပ့ၢ်အါအါဒိၣ်ဒိၣ်လၢၤဘၣ် ဘၣ်ဆၣ်သနာ်က့ဒီးမၤတဘၣ်အီၤနီၤ. ဒီးဖဲလၢအံၤန့ၣ်ဒီး တနံၤညါအံၤစ့ၢ်ကီးတၢ်ကစီၣ်တဲဝဲဒၣ်တခါလၢဟဲဝဲဒၣ်လၢ South Korea တခီပၤနီၤ. အဝဲ ခဲခဲအံၤဒုး South Korea ဒီးအကီၢ်ခိၣ်ဆီတလဲလံမ့ၢ်နီၤ. အဝဲသ့ၣ်မၤတၢ်ဃုထၢလၢအပူၤကွံာ်န့ၣ်ဒီး န့ၢ်ဝဲဒၣ်ကီၢ်ခိၣ်လၢအသီလံအဃိသတးန့ၣ်ဒီး ကီၢ်ခိၣ်လၢအသီတဂၤအံၤန့ၣ် တဲဝဲဒၣ်ကအံၤ ဒီးဘၣ်မနုၤဃိလဲၣ် တၢ်လၢ North Korea South Korea ဒီးပသ့ၣ်ညါလၢကဲဒုၣ်ဒါနီၤ ကဲဒုၣ်ဒါဒီး ခဲခဲအံၤန့ၣ် အဝဲသ့ၣ်န့ၣ် အတမ့ၢ်နီၢ်ဆါလၢအတၢ်ဒုးဝံၤဘၣ်ဒုးလိာ်သးလၢညါန့ၣ် အနီၢ်ကီၢ်န့ၣ် အဝဲသ့ၣ်န့ၣ် ceasefire လီၤမ့ၢ်နီၤ ceasefire လီၤ ဘၣ်ဆၣ်သနာ်က့ ကီၢ်ခိၣ်ထီၣ်တဂၤဂၤဒီးတဒ်သိးဘၣ် ကီၢ်ခိၣ်ထီၣ်တဂၤဂၤဒ်န့ၣ် အဝဲဒ့ခံဝဲဒၣ်လၢအမဲရကၤအါဒီးထံၣ်ဝဲဒၣ်လၢ North Korea န့ၣ် ဒုၣ်ဒါလီၤ. ကိးဘျီဒဲးန့ၣ်န့ၣ် လၢအပူၤကွံာ်န့ၣ် မၤသးကဲန့ၣ်ဒီး အမဲရကၤန့ၣ် လဲၤဒီသဒၢအီၤ လဲၤပာ်လီၤန့ၢ်အသုး လဲၤပာ်လီၤတၢ်စုတၢ်ကဝဲၤလၢအကီၢ်မ့ၢ်ဧါ ဒီးလၢ မ့မ့ၢ်လၢတဝဲဒၣ်ကီၢ်ခိၣ်ထီၣ်ခဲခဲတဂၤန့ၣ် အဝဲအဲၣ်ဒိးမၤတၢ်မုာ်တၢ်ခုၣ်ဒီး North Korea ပတဲတမံၤလၢခဲခဲန့ၣ် South Korea အကီၢ်ခိၣ်ခဲတဂၤန့ၣ် အအဲၣ်ဒိးမၤဂ့ၤတၢ်မုာ်တၢ်ခုၣ်ဒီး North Korea န့ၣ်လီၤ. တဲဝဲဒၣ်ကဲန့ၣ် စ့ၣ်ဝဲစါဝဲဒၣ်လၢတၢ်မုာ်တၢ်ခုၣ်တခီပၤ သနာ်က့ကွၢ်ဟုၣ်ဝဲဒၣ် North Korea ခီၣ်ခါ ဒီးဒ်သိးလၢ North Korea တၢ်ဟူးတၢ်ဂဲၤကဲန့ၣ်က့န့ၣ် တၢ်ကစီၣ်ဟဲဝဲဒၣ်လၢ IWS နီၤ လၢအကဲဝဲဒၣ် South Korea တၢ်ကစီၣ်န့ၣ်လီၤ. ဒီးလၢခဲခဲန့ၣ် တဲဝဲဒၣ်ကဲလဲၣ်နီၤ ထဲတနံၤညါအံၤန့ၣ် ပှၤဖီၣ်န့ၢ်ဝဲဒၣ် အမဲရကၤသုး ပှဲၤဂၤလၢ နွံဂၤဟီ ဃိးဂၤဟီနီၤ အဝဲဒၣ်န့ၣ် အဝဲသ့ၣ်န့ၣ်ဟီဒ်န့ၣ် လဲၤကၠီၤခူသူၣ်န့ၢ်ဝဲဒၣ် North Korea အသုးသ့ၣ်တဖၣ်အထံမ့ၢ်နီၤ အတၢ်အီၣ်တၢ်အီ ပတဲတမံၤလၢတၢ်အီၣ်တၢ်အီထံ ထံတကြးတကြးမ့ၢ်နီၤ အ 1000 ဘျဲၣ်ဘျီဒီး လၢအဂုၤအဂၤဒီးပာ်ဒီးတၢ်အီၣ်ဃ့သ့ၣ်မတၤသ့ၣ်ကအိၣ်ကမ့ၢ်နီၤ ဒီးအဲၣ်ဒိးလဲၤမၤစၢၤဝဲဒၣ် လၢန့ၣ်ခီပၤမ့ၢ်နီၤ လၢ North Korea သုးတခီဘၣ် တၢ်န့ၣ်လၢထံဆၢကီၢ်ဆၢဒီး တၢ်ရ့လိာ်မုာ်လိာ်ကအိၣ်က ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ ဒီးအအံၤတခါ ဘၣ်မနုၤဃိလဲၣ် ခဲခဲဒ်သိးပတဲန့ၣ် တၢ်အိၣ်သးဖျါထီၣ်ဝဲဒၣ်ခဲခဲန့ၣ် ပှၤဖီၣ်ဝဲဒၣ်ဒီးပှၤကီးစ့းအဝဲသ့ၣ်မ့ၢ်နီၤ ဒီးခဲခဲအံၤဒုးမ့ၢ်အကပၣ်ဃုာ်ဒီးကီၢ်ခိၣ်တဂၤအံၤ အတၢ်ရဲၣ်တၢ်ကျဲၤတသ့ၣ်ညါနီၤ ကီၢ်ခိၣ်လၢညါတဂၤန့ၣ်ဟီဒ်န့ၣ် အဝဲသးကသ့အနၤမ့ၢ်ဧါ ဒီးအတၢ်ကမူၤတၢ်ကမၣ်သ့ၣ်ပှၤဖီၣ်အီၤ ဒီးဘၣ်စံၣ်လီၤလၢကီၢ်ခိၣ်ဒီးပှၤဖီၣ်အီၤတုၤခဲခဲအံၤအိၣ်လၢထီၣ်ပူၤမ့ၢ်ဧါ အဃိသတးန့ၣ်ဒီး မ့မ့ၢ်လၢအဝဲ ခဲခဲအံၤတဂၤဒီး အဝဲထီၣ်ဝဲဒၣ်ဒီး တဲဝဲဒၣ်အဲၣ်ဒိးမၤဝဲဒၣ်တၢ်မုာ်တၢ်ခုၣ်ဒီး North Korea အဃိန့ၣ်ဒီး ကမ့ၢ်ဘၣ်ဖုးဝဲဒၣ်တၢ်ဟူးတၢ်ဂဲၤတခါအံၤလၢအဝဲဒၣ်န့ၣ် ဟူးဂဲၤဝဲဘၣ်ဖုးဧါနီၤ. အဃိန့ၣ် ပှၤကဘၣ်ကနၣ်ထွဲဒီးခံဆ့နီၤ. အအံၤခါဒီးပတဲအသးလၢ North Korea ဒီး South Korea အဘၢၣ်စၢၤမ့ၢ်နီၤ. အဃိဒီးတၢ်ဆီတလဲန့ၣ် အိၣ်ဝဲဒၣ်လၢပဒိၣ်တဖုဖုတဖုဘၢၣ်စၢၤန့ၣ်လီၤ. အအၢလၢတခါအံၤဒ်န့ၣ် သုးမ့ၢ်ဧါ အဝဲအံၤသုးလၢ ပှၤပျၢ်လီၤက့ၤဝဲဒၣ် သုးထီၣ်ဖိသ့ၣ်တဖၣ်လၢ Russia ဒီး Ukraine အဘၢၣ်စၢၤန့ၣ်မ့ၢ်နီၤ ဟဲက့ၤဝဲဒၣ်တသိးတသိးတသိးဒီး ဟဲက့ၤဒီးပှၤကၠိၣ်တနီၤန့ၣ် 1000 ဘျဲၣ်ဒ်သိးပတဲန့ၣ်မ့ၢ်နီၤ ဟဲက့ၤဒီးမူအိၣ် ဟဲက့ၤလၢအသံအိၣ် ဟဲက့ၤလၢအဘၣ်ဒိအိၣ် လၢတၢ်ဒုးဝီဝဲအံၤဒီးဆီတလဲန့ၣ်လီၤသးန့ၣ်လီၤ. ဒီးဖဲဖဲအံၤန့ၣ် ကတဲထွဲခံဘၣ်ဃးလၢ NATO တစဲးဖိနီၤ ဖဲမဟါကအုပတဲတၢ်အသိးနီၤ ကီၢ်ခိၣ် Donald Trump မ့ၢ်ဝဲဒၣ် number one ကီၢ်ခိၣ်လၢဟီၣ်ခိၣ်ဒီတဖျၢၣ်ညါ ဒီးကတိၤတၢ်ဒီးအိၣ်ဝဲဒၣ်ဒီးလံၣ်အပှ့ၤလၢတဝီညါအံၤဒိၣ်မးလၢ NATO တၢ်အိၣ်ဖှိၣ်နီၤ ဒီးတဲဝဲဒၣ်ကကလဲၣ်မ့ၢ်နီၤ ပမ့ၢ်တဲလဲၣ်တဲက့ၤန့ၣ် အကတၢၢ်ဝဲဒၣ်ဒီး 5% ခါန့ၣ်လီၤ. ဘၣ်မနုၤအဃိလဲၣ် တၢ်အိၣ်ဖှိၣ်မဟါန့ၣ် အဝဲသ့ၣ်ဂုာ်ကျဲးစၢးကတိၤဝဲဒၣ်ဘၣ်ဃးဒီး 5% န့ၣ် ဒီးထံကီၢ်န့ၣ် တမ့ၢ်လၢ ကိးဘ့ၣ်ဒဲးန့ၣ် ဘၣ်သူၣ်ဘၣ်သးဘၣ် ဘၣ်ဆၣ်န့ၣ်လၢတၢ်မၤဆူၣ်အဖီခိၣ်န့ၣ်န့ၣ် အဝဲပတဲန့ၣ်မးအါဒီးစှၤလၢ Mark Rutte လၢကဲဝဲဒၣ် NATO အခိၣ်တဂၤန့ၣ် ပကဘၣ်မၤမ့ၢ်နီၤ ပကမၤဒီးပကမၤလၢပနီၢ်ကစၢ်တၢ်ဒီသဒၢလိာ်သးအဂီၢ် ဒီးခံခါတခါန့ၣ် ပိာ်ထွဲထီၣ်အခံလၢ အမဲရကၤနာ်က့န့ၣ် ကစဲးဒီသဒၢပှၤန့ၣ်လီၤ. ဒီးအဝဲ Donald Trump အၢၣ်လီၤစ့ၢ်ကီးဝဲဒၣ်လၢ ဖဲလၢယပၢတၢ်အဆၢကတီၢ် ဖဲလၢယပၢတၢ်အစိၤအံၤန့ၣ်နီၤ ဒ်လဲၣ်ဒ်လဲၣ်န့ၣ် သုတဘၣ်ဘၣ်ယိၣ်ဝဲဒၣ်လၢ Russia ကလဲၤခးသုဘၣ်. ဘၣ်မနုၤအဃိလဲၣ် တဲအဝဲသ့ၣ်ဒိးန့ၢ်တၢ်ကစီၣ်မ့ၢ် Russia ကလဲၤခးလၢ2027 ဧါ မ့ၢ် Russia ကလဲၤခး အဝဲဒၣ် Poland ဧါ မ့ၢ်အဝဲဒၣ် Lithuania ဒ်သိးပတဲလိာ်သးအသိးမ့ၢ်နီၤ တၢ်ကစီၣ်န့ၣ် ဟဲဝဲဒၣ်ဒ်န့ၣ်ဒ်န့ၣ် ကွၢ်ဝဲဒၣ် Donald Trump ကွၢ်ဝဲဒၣ် Putin အတၢ်ဟူးတၢ်ဂဲၤသ့ၣ်တဖၣ်န့ၣ်မ့ၢ်နီၤ ဆီလီၤဝဲဒၣ်သုးလၢထံဆၢကီၢ်ဆၢ အၢမနုၤမတၤ ဒီး 26 မ့ၢ်ဂ့ၤ 27 မ့ၢ်ဂ့ၤ Donald Trump အတၢ်ကဝံၤဝဲဒၣ်ဖဲလဲၣ်တနံၣ်လီၤ. 25, 26, 27, 28 မ့ၢ်နီၤ အဝဲဒၣ် 28 ကတၢၢ်ဖဲန့ၣ်မးဒီး ဖဲလၢအထၢကပှဲၤအဃိသတးန့ၣ်ဒီး တဲဝဲဒၣ် NATO န့ၣ်ဒီး နသုမ့ၢ်အၢၣ်လီၤဝဲဒၣ်လၢ ကမၤပှဲၤဝဲဒၣ် 5% တၢ်လၢယဃ့န့ၣ်နီၤ ယကဒီသဒၢနၤ မ့ၢ်တမၤပှဲၤဝဲဒၣ် ယတဒီသဒၢနၤဘၣ် ဒီးအါတနံၣ်န့ၣ် ယကကျဲၤဝဲဒၣ်အဂ့ၤကတၢၢ် လၢ Russia န့ၣ် တဒုးနသုဘၣ် ဖဲလၢယပၢတၢ်စိၤ တၢ်မ့ၢ်သးလၢအဝဲပၢတၢ်ဝံၤလီၢ်ခံဒီး you never know ပတသ့ၣ်ညါစ့ၢ်ကီးဘၣ်နီၤ တဲဝဲဒၣ်ကကန့ၣ်တခါ လၢအဝဲဒၣ်အၢၣ်လီၤတၢ်ဒီးအသိၣ်အမှံၤလၢ NATO အကျါ ဒ်သိးပတဲန့ၣ် ဒီးအၢၣ်လီၤစ့ၢ်ကီးဝဲဒၣ်လၢကတဲသကိးဝဲဒၣ်လၢကမၤစၢၤဝဲဒၣ် Ukraine အ Patriot န့ၣ်လီၤ. ဒီးတနံၤညါအံၤ တၢ်ဒုးလၢတၢ်ဒုးပျီန့ၣ် တမူကီးသ့ၣ် အဝဲ ခးလိာ်သးကၢ်တၢ်နီၤ အဝဲဒၣ် Ukraine သူဝဲဒၣ် drone ခးဟးဂီၤဝဲဒၣ် Russia အ defense မ့ၢ်နီၤ ပကိးဝဲဒၣ် S-100 S-400 လၢဆီလိာ်သးသ့ၣ်တဖၣ်န့ၣ်န့ၣ် ဒီးလၢ Russia နာ်က့န့ၣ် claim ဝဲဒၣ်လၢသးခးဝဲဒၣ် သးခးဟးဂီၤဝဲဒၣ် Ukraine အတ့ထီၣ်ဝဲဒၣ် drone အ production အလီၢ်ကျဲသ့ၣ်တဖၣ်န့ၣ်မ့ၢ်နီၤ တစှၤန့ၢ်ဒံးဝဲဒၣ်အဖျၢၣ်နီၤ အဖျၢၣ်န့ၣ် 125 ဘၣ်န့ၣ်လီၤ. ပကတဲဒ်မးလၢစးထီၣ်လၢအဝဲခးလိာ်အသးဒီး Ukraine န့ၣ် ခးဟးဂီၤဝဲဒၣ် Ukraine အတ့ထီၣ်ဝဲဒၣ် drone အလီၢ်ကျဲ production န့ၣ် တစှၤန့ၢ်ဒံးဝဲဒၣ် 125 ဖျၢၣ်ဘၣ်. ဖးအါကံနီၤ တမူတကိး ပမ့ၢ်တဲထဲ လွံၢ်ဖျၢၣ်ယဲၢ်ဖျၢၣ်ဖျၢၣ်တဆံန့ၣ်န့ၣ် ဖးအါလံနီၤ မ့ၢ်တကယၤဘျဲၣ်န့ၣ်ဘျီဒီး Ukraine န့ၣ် မူဝဲသ့ဒံး လဲၤဝဲသ့ဒံး တ့ဝဲန့ၣ်န့ၣ် ဃးဃ့ production တဖျၢၣ်ဖျၢၣ်တမ့ၢ်ဆံးဆံးဖိ ဒ်သိးဟံၣ်တဖျၢၣ်ဖျၢၣ်တမ့ၢ်ဘၣ်. ပမ့ၢ်တဲလၢ production ဘျီဒ်န့ၣ် ဖးဒိၣ်ကံမ့ၢ်နီၤ လၢတၢ်တ့ထီၣ်စုကဝဲၤလီၢ်ကျဲန့ၣ်ဒီး ကအိၣ်ဝဲဒၣ်ဒီးတၢ်လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဒီဒိၣ်ဒီထၢလီၤ. အန့ၣ်တခါလၢပတဲဘၣ်န့ၣ်လိာ်သးမ့ၢ်နီၤ လၢဘၣ်ထွဲဘၣ်ဃးဒီးတၢ်ကစီၣ်တဘိအံၤ ပကနၣ်ထွဲခံထံၣ်ဒီး နမူတကိးသ့ၣ်လၢတၢ်ကိၢ်ထီၣ်ကဒီးတၢ်ဒုးကဆူၣ်ထီၣ်ဒီး ပကွၢ်စဝီဘျီမ့ၢ်ကဆူၣ်အဖိစၢ်ကလဲၣ် ဘၣ်မနုၤဃိလဲၣ် Russia တဲဝဲဒၣ်လၢယကဒုးတၢ် ပှဲၤနံၣ်ပှဲၤနံၣ်လဲၣ်န့ၣ် ယဒုးသ့လီၤနီၤ အဝဲဒုးဝဲတုၤလဲၤသးတနံၣ်နံၣ်တလါလါကဲန့ၣ် ပတဲဝဲဒၣ် အဝဲနၢၤဒီးတမ့ၢ်က့ဘၣ် ဆူၣ်ဒီးတမ့ၢ်က့ဘၣ် လၢဒုးအတဂံၢ်စၢ်လီၤစၢ်လီၤလၢကၠီလံ ပှၤမၤစၢၤတၢ်ဒ်လၢယံာ်ဒီးသးဟးဂီၤလၢကၠီလံ သနာ်က့နၢၤဂ့ၤတဆူၣ်ဂ့ၤန့ၣ် အဝဲခဲကဲန့ၣ် အထီတၢ်လီၢ်န့ၢ်ကိးမုၢ်နံၤဒဲးလီၤ. အထီဝဲဒၣ် Ukraine အသဝီသ့ၣ်န့ၣ် န့ၣ်တဖျၢၣ်ဖျၢၣ်တဖျၢၣ်ဖျၢၣ်ကွ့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 လီၤမ့ၢ်နီၤ. အဝဲဟီဒီးလၢပတဲဘၣ်လိာ်သး ပကထံၣ်လိာ်သးဟဲကအုလၢတၢ်ကစီၣ်ခံဘိတဘိ တၢ်ကစီၣ်ခံဘိတဘိဒီး ပကထံၣ်လိာ်သးဒ်အံၤနီၤ တမူတကိးသ့ၣ်တၢ်ဘျုးလီၤ.